လၢအဂ့ၤ ဟါလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, တၢ်ကစီၣ်တခါအံၤဒုးကွဲးလီၤဝဲ ယကွၢ်ယဖးဘၣ်ယနၢ်ကုဒုး ဖးမုာ်ညါက့ၤ, ကတဲမးလၢ တၢ်မၤဒိးတၢ်မၤကၣ်လီၤ အဝဲဂ့ၢ်ကျိၤဝဲအံၤ တၢ်ကစီၣ်သန့လၢ ข่าวสดออนไลน์ ပာ်လီၤဝဲဖဲ 53 မံးနံးလၢအပူၤကွံာ် တဲဝဲဒၣ်ပှၤအမံၤလၢ Rome ပမ့ၢ်ကိးထီၣ်လၢ Rome ဒုး ပကသ့ၣ်ညါလီၤ အဝဲဟဲမၤစ့ကွံာ်တၢ်ဂ့ၢ်တၢ်ကျိၤလၢ မဲၢ်ဆီး ကီၢ်ပယီၤအထံဆၢကီၢ်ဆၢဒီးခါအံၤ အဝဲဒၣ် ကျဲးစၢးမၤဟးဂီၤကွံာ်ဝဲ scammer သ့ၣ်တဖၣ်န့ၣ်လၢ Cambodia ဒီးယိၤကီၢ်ဆၢ အဝဲဒၣ် တဲကဒါက့ၤဝဲပဒိၣ်ဖးဒိၣ်လၢအမံၤလၢ ဖူထၢမ် ဝ့ၢ်ဆယၣ်ထၢတဂၤလၢအဖီၣ်သတြီၤက့ၤ ကီၢ်ခိၣ်အမူဒါခါအံၤ တဲဝဲဒၣ် နတဘၣ်တၢၢ်တၢ်ကမၣ်တၢ်တပီၢ်လၢပှၤအခိၣ်ဘၣ် တဲဝဲဒၣ်နီၤ အဝဲလၢအပူၤကွံာ်န့ၣ် နကအဲၣ်ဒိးဆီတလဲဝဲဒၣ်ထံကီၢ်အတၢ်ဘျၢပှၤလၢအကဲန့ၢ်န့ၣ် တၢ်ဆူၣ်တၢ်မဲန့ၣ် မ့ၢ်ဝဲဒၣ် ภูมิใจไทย ခါအံၤ ภูมิใจไทย န့ၣ် ဟဲက့ၤအိၣ်က့ၤဒီးပှၤလံ အဃိတၢ်ကီတအိၣ်ဒီးနၤလၢၤဘၣ် နကထုးထီၣ်နကပျ့ၢ်က့ၤတၢ် ထံကီၢ်အတၢ်ဘျၢလၢအထီတဘ့ၣ် ကိးဝဲဒၣ် รัฐธรรมนูญ တဘ့ၣ်န့ၣ်နီၤ မ့ၢ်ကိးထီၣ်လၢကီၤလၤဝါကျိာ်ဒီး ယသးပ့ၤနီၣ်ကဒီးန့ၣ် တၢ် တမ့ၢ်တၢ်အကီက့ၢ်ဘၣ် တနီၣ်ဘၣ်လၢၤဘၣ် ဝံသးစူၤလီၤ. အဃိသတးန့ၣ် အဝဲတဲဝဲဒၣ် နတဘၣ်ပာ်တၢ်ကမၣ်ရိမ့ၤစံးဝဲဒၣ် နဖီၣ်သတြီၤကီၢ်ခိၣ်လီၤ. အဆၢကတီၢ်န့ၣ် နမ့ၢ်ဝဲဒၣ် พรรค ထံလၢအမ့ၢ် เพื่อไทย န့ၣ် အဒိၣ်ကတၢၢ်တဖုလီၤ. နအိၣ်ဒီးတၢ်ခွဲးတၢ်ယာ် နကဲဝဲ government အဝဲဒၣ်ပကဲ opposition အဃိန့ၣ် တၢ်ခွဲးတၢ်ယာ်အိၣ်ဝဲဒၣ်လၢနဂီၢ်လၢနကမၤဘၣ်ဘျိးဘၣ်ဒါက့ၤတၢ်သိၣ်တၢ်သီတၢ်ဘျၢ ဘၣ်မတၤဒ်လဲၣ် พรรค ထံကၢ်ဃၢၤ တြီနကျဲတအိၣ်ဘၣ်န့ၣ်လီၤ. တၢ်ဂ့ၢ်န့ၣ် စးထီၣ်ဝဲခီၣ်ထံးက ကထၢဒၢလံ ဒီပုၢ်ဝဲၢ်သ့ၣ် ပဆိကမိၣ်လၢယိယိဖိလၢကတိၤလိာ်သးတၢ် တမ့ၢ်ဒ်န့ၣ်ဘၣ်နၤဧၢ, နလဲၤကွၢ်က့ၤတၢ်အ background လၢအလီၢ်ခံသ့ၣ်တဖၣ်န့ၣ် အပူၤကွံာ်န့ၣ် အဝဲသ့ၣ် เพื่อไทย ဒီး People's အ พรรค န့ၣ် ဖီၣ်လီၤစုဒ်သိးလၢ လၢညါန့ၣ်ပကိးမးလၢ Move Forward Party နီၤ ခါအံၤဒုးတမ့ၢ်လၢၤဘၣ်. အဝဲဆီတလဲက့ၤဝဲလံ လၢကဆီတလဲဝဲထံကီၢ်အတၢ်ဘျၢလၢအဒိၣ်ကတၢၢ် ဒီးတၢ်ကမၣ်ဒိၣ်မၤလီၤစှၤတစဲးဖိဒီးပှၤလၢ အဘၣ်တၢ်ကမၣ် ဘၣ်တၢ်ဒုးဃာ်အီၤလၢ ဃိာ်ဒိၣ်အပူၤသ့ၣ်တဖၣ်လၢအကတိၤကမၣ်တၢ်အပာ်ဖျါထီၣ်သးလၢအကမၣ်န့ၣ် ကဒိးက့ၤတၢ်ပျၢ်ပူၤဖျဲးအီၤ. အဃိသတးန့ၣ် ပကတဲမး အဝဲဒၣ် Rome အ พรรค လၢအမ့ၢ်ဝဲဒၣ် People's န့ၣ် အဝဲဂုာ်ကျဲးစၢးဝဲ ဒီးအခီၣ်ထံးန့ၣ် เพื่อไทย လၢအမ့ၢ် government ဖဲန့ၣ်တကဲဒံးဘၣ် ဒီးဂုာ်ကျဲးစၢးဝဲလၢကမၤသကိးတၢ်ဘၣ်ဆၣ်သနာ်က့ ပတဲလၢအချ့လၢအဖုၣ်န့ၣ် เพื่อไทย န့ၣ် ဘျံးကဒါအသးတထံၣ်ဃီဒီး ပာ်ဖျါန့ၢ်ဝဲဒၣ် People's အ party နီၤ. ခါအံၤန့ၣ် ပှၤလီၤစှၤအဃိသတးန့ၣ် ကမၤပူၤဖျဲးက့ၤတၢ်ဂ့ၢ်တခါအံၤန့ၣ် ကတီၣ်ထီၣ်ဒီးကကွဲးက့ၤဝဲထံကီၢ်အတၢ်ဘျၢလၢအသီတဘ့ၣ်န့ၣ် အပှၤလၢကယူၤထီၣ်န့ၢ်အီၤ အပှၤလၢကဖီၣ်တၢ်ဖးန့ၣ် တပှဲၤလၢၤဘၣ်အဃိ ကတိၤဆါဝဲဒၣ် People's အ party, People ခီတဲဝဲဒၣ် ပအိၣ်ဒီးပတၢ်ပညိၣ်ကွၢ်စိလီၤတံၢ်လီၤဆဲးလၢ ပကမၤဘၣ်ဘျိးဘၣ်ဒါက့ၤတၢ်လၢအဆူၣ်တလၢအကိၤတလၢဒီး မၤလီၤတထူးက့ၤတစဲးဖိ အဃိသတးန့ၣ် ပတတြီနၤဘၣ် နဲနမူနဒါအိၣ်ဝဲဒၣ်လၢနမ့ၢ် government နမၤသ့ထီဘိတဘိယူၢ်ဃီ ပအိၣ်ဝဲဒၣ် ပမ့ၢ်ဝဲဒၣ် ฝ่ายค้าน opposition န့ၣ် ပတၢ်ခွဲးတၢ်ယာ်ဒ်သိးနၤတအိၣ်ဘၣ်. ဖျါထီၣ်ဝဲဒၣ်ကြၢးကလါလၢ နပာ်ဖျါန့ၢ်ယၤဒ်တဘျီညါ ယဘၣ်ပာ်ဖျါန့ၢ်ကဒါက့ၤနၤယဲလီၤ. တၢ်မၤအသးန့ၣ် ကဲထီၣ်ဝဲအသးလၢ game နီၤ တၢ်လိာ်ကွဲဝဲဒၣ်ထံရူၢ်ကီၢ်သဲးအ game မုၢ်တနံၤလၢနဂံၢ်နဘါဆူၣ် ပမ့ၢ်ကွၢ်က့ၤ People's အ party န့ၣ် အဝဲခါအံၤ အဂံၢ်ဘါဆူၣ်နီၣ်ဝဲဒၣ် เพื่อไทย လၢအမ့ၢ် government ခါအံၤ အိၣ်က့ၤဝဲဒၣ်သ့သ့ဘၣ်ဘၣ် ဖီၣ်ကဆၢက့ၤဝဲဒၣ် တၢ်မ့ၢ်တၢ်လၢတနံၤဒီးတနံၤအဂီၢ်န့ၣ်လီၤ. ဒီး ประชาชน အ party န့ၣ် စံးဝဲဒၣ်ဒ်အံၤ ပအဲၣ်ဒိး မ့ၢ်တၢ်သိၣ်တၢ်သီတၢ်ဘျၢထီကတၢၢ်တဘ့ၣ်လၢကပၢပြးထံကီၢ်န့ၣ် ကဘၣ်မ့ၢ်ဝဲဒၣ် တၢ်လၢအသုတမၤဘၣ်ဒိထံဖိကီၢ်ဖိတဂ့ၤန့ၣ်လီၤ. အဝဲဒၣ်အံၤ ပတဲအီၤထီဘိလီၤ. ပတလိၣ်စ့ပၠးအါထီၣ်နၤလၢၤဘၣ် ဒီးနတဘၣ်ကွံာ်တၢ်ကမၣ်လၢ ပှၤကၢ်ဃၢၤသ့ၣ်တဖၣ်အလိၤတဂ့ၤန့ၣ်လီၤ. ကဲ အဝဲဒၣ်ကလဲၤဆူတၢ်ပဲာ်ထံနီၤဖး Okay ပမ့ၢ်ကွၢ်က့ၤဒီးတၢ်သံကွၢ်န့ၣ် ပှၤမၤတၢ်ကစီၣ်ဒူၣ်န့ၣ် အခိၣ်နူာ်ဂ့ၤမး လဲၤသံကွၢ်ဝဲဒၣ် เพื่อไทย ဖီၣ်သတြီၤကီၢ်ခိၣ်တဂၤဒီး လဲၤသံကွၢ်ကဒီးဝဲဒၣ်လၢ People's Party နီၤ တဲဝဲဒၣ် မ့မ့ၢ်ဒ်န့ၣ်န့ၣ် တဲဝဲဒၣ် ပမ့ၢ်ဆှၢထီၣ်ဝဲဒၣ် ပခၢၣ်စးလၢအမ့ၢ်ဝဲဒၣ် ชัยเกษม လၢကထီၣ်ကဲကီၢ်ခိၣ်ဒီးကဖီၣ်ဂၢၢ်က့ၤကီၢ်ကၠီၣ်တဲၣ်ခါအံၤန့ၣ် လၢနမ့ၢ်ဝဲဒၣ် party တဖုလၢ နအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢဆၢကတီၢ်ခါအံၤန့ၣ် မ့ၢ်နကဝီၤစၢၤပှၤ မ့ၢ်နကယူၤထီၣ်စၢၤပစုစ့ၢ်ကီးဧါ. အဝဲဒၣ်န့ၣ် รังสิมันต์ โรม စံးဆၢအီၤလၢ ပကဘၣ်ကွၢ်ဒံးတၢ်တခါန့ၣ် ဟဲတတုၤဒံးဘၣ် တဲဝဲဒၣ်နီၤ. ပကဘၣ်ကွၢ်ဒံးန့ၣ် တၢ်ဆၢတဲာ်န့ၣ် မ့ၢ်အဒၢက့ၣ်ဒၢကူကအိၣ်က့ မ့တမ့ၢ်ဘၣ် တၢ်အၢၣ်လီၤန့ၣ် မ့ၢ်ကတီဝဲဒၣ်ဆံးအါလဲၣ်န့ၣ်လီၤ. တၢ်ဂ့ၢ်တခါအံၤ မ့ၢ်တၢ်ဂ့ၢ်လၢအရ့ဒိၣ်, ဒီးပတၢ်လိၣ်ဘၣ်လၢ နကဆီၣ်ထွဲပှၤစ့ၢ်ကီးလၢထံကီၢ်ထံရူၢ်ကီၢ်သဲးအပတီၢ်ဒီးလၢ တၢ်မၤကဖီထီၣ်က့ၤတၢ်တဘျုးမံၤလၢ ပအိၣ်ဒီးပတၢ်ပာ်လီၤသးဒီး ပတၢ်ပညိၣ်န့ၣ် မ့ၢ်အကဘၣ်စၢၤထီၣ်လၢနသုဖှဲးစံးက့ဧါ. ဘၣ်မတၤဒ်လဲၣ်, စီၤစီၤအနီၣ်ဂံၢ်မ့ၢ်တပှဲၤဘၣ် တအိၣ်ခ့ဘၣ်, ပၣ်ဃုာ်ဒီးစီၤဝီစ့ၢ်ကီး ဒီပုၢ်ဝဲၢ်နီၤ, ကနၣ်ကဘုဘု ဒီးဘၣ်မတၤဒ်လဲၣ် လၢတၢ်ဂ့ၢ်တခါအံၤ ဖုၣ်ထါဘၣ် ဟူးထီၣ် တၢ်ကိၢ်တၢ်ဂီၤအိၣ်ဝဲဒီး အဝဲသ့ၣ်ဘၣ်မတၤဒ်လဲၣ်, တၢ်သံကွၢ်န့ၣ်အိၣ်ထီၣ်ဝဲဒၣ် ခီဖျိလၢ အဲၣ်ဒိးမၤချ့မၤဆိဝဲဒၣ်ထံကီၢ်တၢ်ဘျၢတဘ့ၣ် ဒ်သိးလၢ ကမၤထူၣ်ဖျဲးဝဲဒၣ် ဒီးကဟ့ၣ်ဝဲတၢ်ဘျုးတၢ်ဖှိၣ်ဆူပှၤတဂၤဂၤအအိၣ်, မ့တမ့ၢ်ကမၤစၢၤဝဲဒၣ်ပှၤတဂၤဂၤဒ်သိးလၢ ကပူၤဖျဲးဒီးတၢ်နုာ်လီၤလၢဃိာ်ဒိၣ်အပူၤ ဒီးကပူၤဖျဲးဒီး တၢ်နီၣ်ဟးထီၣ်ကွံာ်အီၤလၢထံချၢကီၢ်ချၢဧါ, ပတဲတသ့ဘၣ်. တၢ်တခါန့ၣ် မ့ၢ်ဝဲဒၣ်ပှၤအါဂၤဒီး စံးကတိၤဝဲအါမံၤ, ယဲဒၣ်ယတနၢ်ပၢၢ်ခဲလၢာ်ဘၣ်, ယတဲလိၤလိၤဘျၢဘျၢဒီး ယတဲတဘူၣ်က့ဘၣ်. အဝဲဒၣ်န့ၣ်မ့ၢ်တၢ်ပဲာ်ထံနီၤဖး, အမ့ၢ်ကမၣ်န့ၢ်ပှၤဒီးအကွၢ်စးက့နီၤ, အဃိန့ၣ် ပမ့ၢ်စံးကတိၤဒံးအတကမၣ်ဘၣ်နီၤ. အဃိသတးန့ၣ် တဲဝဲဒၣ်နီၤ, ခါအံၤန့ၣ် ဒီပုၢ်ဝဲၢ်ကမျၢၢ်ဖိလၢကီၢ်ကၠီၣ်တဲၣ်ပူၤ ခဲလၢာ်ခဲဆ့န့ၣ် ပှၤလၢအအိၣ်ဒီးတၢ်ထံၣ်လၢအဂ့ၤသ့ၣ်တဖၣ်န့ၣ် ကွၢ်ဝဲဒၣ်ထံကီၢ်တၢ်ဘျၢလၢအထီကတၢၢ်တဘ့ၣ် ဟဲဝဲဒၣ်လၢ တၢ်ဂုာ်ဆူၣ်တၢ်စိတၢ်ကမီၤ ဒီးတၢ်ကွဲးဆီတလဲက့ၤလၢအသီ, ဒီးမ့ၢ်ဝဲတၢ်ကီတၢ်ခဲဖးဒိၣ် လၢထံဖိကီၢ်ဖိအဂီၢ်အဃိသတးန့ၣ် အလီၢ်အိၣ်စဲဃဲၤမုာ်နီၤ လၢပကဆီတလဲဒီးပကမၤဂ့ၤထီၣ်က့ၤအီၤ, ဘၣ်ဆၣ်သနာ်က့ ကဘၣ်မ့ၢ်တၢ်ထံၣ်လၢအဟဲပှဲၤဒီးတၢ်သူၣ်အိၣ်သးအိၣ်လၢ government တဲာ်တဲာ် နီၢ်ကီၢ်ကၠၢ်, တမ့ၢ်လၢတၢ်စံးတၢ်ကတိၤဒီးဘျံးကဒါက့ၤဘၣ်. အဲၣ်ဒိးပာ်ဖျါထီၣ်ဝဲတၢ်ဖီၣ်ဆၢက့ၤအခီပညီန့ၣ် မ့ၢ်တၢ်အဝဲန့ၣ်လီၤ. ယဆိကမိၣ် မ့ၢ်တၢ်ပနီၣ်လၢအဂ့ၤထီၣ်လံ, ကဂ့ၤထီၣ်လံ. အဂ့ၤအိၣ်ဒီဒူၣ် တၢ်သိၣ်တၢ်သီတၢ်ဘျၢလၢ တၢ်ခွဲးတၢ်ယာ် တၢ်ခုၣ်တၢ်မုာ်တၢ်နဟူးတဘူၣ်ဒီး ထံကီၢ်တၢ်ဘျၢလၢအထီကတၢၢ်တဘ့ၣ်လၢအပၢၤကီၢ်ကၠီၣ်တဲၣ်ခါအံၤ နဟူးတဘူၣ် နဟူးထီၣ်ဒီး အဝဲန့ၣ်နဘျး ပှၤဟဲလူၤနၤထံကီၢ်လၢနဒၢး မ့ၢ်တလိၤတလိၤနီၤ. အဃိသတးတၢ်ခွဲးတၢ်ယာ်လၢနကဟ့ၣ်ထီၣ်တၢ်ထံၣ်န့ၣ် အိၣ်စှၤဒိၣ်မး. အဃိန့ၣ်လၢ People's အဖးခီန့ၣ် တဲဝဲဒၣ်အခီၣ်ထံးဒုးပအိၣ်ဒီးတၢ်ပာ်လီၤသးလီၤတံၢ်လီၤဆဲးဒ်အံၤလီၤ. ဘၣ်ဆၣ်သနာ်က့နီၤ ခါအံၤန့ၣ် ပဘၣ်ကွၢ်က့ၤတၢ်လၢကမျၢၢ်ဖိသ့ၣ်တဖၣ်နီၤ, ဒီးတၢ်လၢအကြၢးဝဲဘၣ်ဝဲလၢပမၤသကိးတၢ်ဒီးပှၤကါဃၢၤသ့မတၤသ့ၣ်တဖၣ်လဲၣ်. ပှၤကါဃၢၤလၢအဘျၢဒီးပှၤအတီအလိၤဒီးပှၤန့ၣ် မ့ၢ်ပတံၤသကိး, ဒီးတကးဒံးဘၣ်လၢပဒိၣ် government ကပၤလၢ ภูมิธรรม เวชยชัย န့ၣ် တဲဝဲဒၣ်ဒ်အံၤ, တၢ်လၢ ภูมิใจไทย န့ၣ် အဝဲဒၣ်အိၣ်ဒီးတၢ်ဘျံးကဒါပှၤန့ၣ် က့ၤအိၣ်ဒီးနၤန့ၣ် နနာ်အီၤသ့ထဲလဲၣ်လၢတဘျံးကဒါနၤဘၣ်. ဘၣ်ဆၣ်သနာ်က့ รังสิมันต์ โรม တဲဝဲဒၣ် တမ့ၢ်အတဝၤဒိၣ်လၢပဂီၢ်ဘၣ်. ပတၢ်ပညိၣ်ကွၢ်စိ ဒီးပတၢ်ဘျၢဘျၢဆဲးဆဲးလိာ်သးန့ၣ် မ့ၢ်အိၣ်တဘျီန့ၣ်နီၤ, ပကတိၤသကိးလိာ်သး တမ့ၢ်တၢ်လၢအကီခဲဘၣ်. အဝဲန့ၣ် အခီပညီ government ခါအံၤန့ၣ် လိၣ်ဘၣ်ဝဲဒၣ် ပှၤယူၤထီၣ်စၢၤအစုလၢကပျ့ၣ်က့ၤတၢ်ဘျၢလၢအထီကတၢၢ်လၢပကိး รัฐธรรมนูญ ပၢပြးထံကီၢ်တဘ့ၣ်န့ၣ်, အခိၣ်သ့ၣ်ခိၣ်ဘိတဘ့ၣ်န့ၣ် ဘၣ်ဆၣ်သနာ်က့ မ့ၢ်ဆှၢဃီၤဝဲလၢဘျီၣ်ဒိၣ်တၢ်အိၣ်ဖှိၣ်ပူၤန့ၣ် တၢ်သိၣ်တၢ်သီတၢ်ဘျၢန့ၣ် ကဘၣ်တၢ်တီၢ်လီၤတဲာ်ဝဲလၢတပှၢ်ဒၢပူၤဧါ, ဒီးပတဲတဘၣ်ဘၣ်အဃိသတးန့ၣ် အဝဲသးတနၢၤဘၣ်, သးတနၢၤဘၣ်န့ၣ် ကလဲၤဃ့ဝံသးစူၤဝဲဒၣ် People's အဖၣ်န့ၣ် တလဲၤဝဲဘၣ်အမဲာ်ညါန့ၣ် ကတိၤဆါဝဲဒီး ဘၣ်တၢ်ဖီၣ်ဆၢက့ၤအီၤလၢ รังสิมันต์ โรม န့ၣ်လီၤ. အကတၢၢ်န့ၣ် ဒီပုၢ်ဝဲၢ်သ့ၣ်နီၤ စီၤစီၤရိမ် စံးဝဲဒၣ်ဒ်အံၤ, မ့မ့ၢ် government အတၢ်ပာ်သူၣ်ပာ်သးလၢအလိၤဒီးအဘျၢ အိၣ်ဒီးတၢ်ပညိၣ်လၢကဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိ ကဟ့ၣ်ထီၣ်တၢ်ထံၣ် ထံၣ်ဃုဧါ တထံၣ်ဃုဧါ ဖျါစဲစဲဖျါဖျါ ဒီးကအိၣ်ဒီးကမံးတံာ်တဘျုးဖုလၢကကွၢ်ထံကွၢ်ဆးဝဲတၢ်ဘျၢလၢကဘၣ်အတၢ်မၤဘၣ်ဘျိးဘၣ်ဒါက့ၤအီၤသၢပျၢၤန့ၣ် ပဝဲဒၣ်န့ၣ် ပခိးကွၢ်လၢ်အီၤစ့ၢ်ကီးန့ၣ်လီၤ. တၢ်ဂ့ၢ်တခါအံၤနီၤ ပခိးကွၢ်လၢ်အီၤစ့ၢ်ကီး ဒီးပကမၤသကိးတၢ်ဒီးပှၤလၢ ပနာ်န့ၢ်အီၤသ့သ့ၣ်တဖၣ်ဒီး အတၢ်ဆိကမိၣ်န့ၣ် တၢ်ကဲဘျုးလၢထံဖိကီၢ်ဖိအဂီၢ် ပကတဲမးတမ့ၢ်လၢဟံးန့ၢ်စ့လဲၤဟ့ၣ်လီၤ ဟံးန့ၢ်စ့လဲၤဟ့ၣ်လီၤ မၤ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  ပှၤလၢဖံးအီၣ်မၤအီၣ်တသ့ဘၣ်သ့ၣ်တဖၣ် အိၣ်ဒၣ်အီၣ်လၢာ် ကဲဝဲဒၣ်ပဒိၣ်ဟ့ၣ်ခီလီၤစ့ဒီးအီၣ်လၢာ် နာ်က့ သံကွၢ်တၢ်သံကွၢ်အိၣ်ထီၣ်ဝဲကဲဘျုးအကဲဘျုး မ့ၢ် ကဲဘျုးလၢပှၤဒီဒူၣ်ဒီထၢအဂီၢ်န့ၣ်လီၤ. ဘၣ်ဆၣ်သနာ်က့ ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီးပှၤလၢအမၤထံရူၢ်ကီၢ်သဲးအတၢ်ထံၣ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ နကမ့ၢ်ဟ့ၣ်အီၣ်ပှၤအညၣ်တဘိ နကဒုးအီၣ်ပှၤ အီၣ်မ့ၤတၢ်အိၣ်နီတမံၤဘၣ် အီၣ်မ့ၤဒီးမုၢ်ကတိၢ် နလဲၤဟ့ၣ်အီၤညၣ်တဘိန့ၣ် မ့ၢ်အီၣ်ဝဲဝံၣ်အကဲဘျုးဒီးအဲၣ်ဒိးအီၣ်ဝဲလီၤ. တဂ့ၤယၤလၢနကဟ့ၣ်အီၤတၢ်ပီးတၢ်လီ ဒီးနကသိၣ်လိနဲၣ်လိအီၤလၢ အဝဲကဘၣ်လဲၤတခွဲးအီၣ်ညၣ် ကဃုအီၣ်ညၣ်ကျိၤကျဲဒ်လဲၣ် ကဃုဒၣ်ဝဲဒီးပှၢ်ဒီးကၠၤဒီးကၠီၣ်ဧါဒီးမတၤဒ်လဲၣ်တခွဲးဧါ ဘၣ်ဆၣ်ပှၤတနီၤနီၤတဲကဒီးဝဲဒၣ်ဒ်အံၤ တဲဝဲဒၣ် ကအီၣ်မ့ၤခါအံၤဒီး ဘုးလီၤမ့ၤဒီးမုၢ်ကတိၢ်ခါအံၤဒီး နကဟ့ၣ်ပှၤတခွဲး နကသိၣ်လိပှၤ ပကလဲၤစဲၤဒီးညၣ်လၢထံကျိပူၤ ပခိးအီၣ်မ့ၤတကဲဘၣ် အဃိသတးပှၤမ့ၢ်ဟ့ၣ်ဆိလၢညၣ်အီၣ်လၢညၣ်န့ၣ် တၢ်ဝဲဒၣ်န့ၣ် ခဲလၢာ်ခဲဆ့န့ၣ် မ့ၢ်ဝဲဒၣ်တၢ်ကတိၤတဖျၢၣ်လၢပှၤဂဲၤလိာ်ကွဲလိာ်သးလၢကီၢ်ကၠီၣ်တဲၣ်ပူၤဒီးအမ့ၢ်ဝဲ government အက့ၣ်သ့ၣ်တဖၣ်န့ၣ်လီၤ. ယကတဲမၤပှဲၤအံၤလီၤ. တၢ်ကစီၣ်လၢထံရူၢ်ကီၢ်သဲးမ့ၢ် update ထီၣ်သးခဲမုၢ်ဆ့ၣ်တနံၤ ဒီးဟဲပာ်ဖျါဝံၤဒီပုၢ်ဝဲၢ် တမ့ၢ်လၢတဲဆါဝဲဒၣ်ခိၣ်နၢ်နီတဂၤဘၣ်. ဟဲစ့ပၠးက့ၤလၢကညီကျိာ်လၢတၢ်ကစီၣ်လၢ ข่าวสด ကွဲးလီၤဝဲဒၣ် ကိးဖျၢၣ်ဒဲးကိးထံၣ်ဒဲးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ